ဂီၤနံၤဟါနၤလၢအဂ့ၤ ပုၢ်ဖိဝဲၢ်ဖိ, ဒုးသ့ၣ်ညါသုတၢ်ကစီၣ်တခါခံခါ, တၢ်ကစီၣ်တၢတခါန့ၣ် လၢရခၢၣ်ကီၢ်စဲၣ်တကပၤန့ၣ်နီၤ, အဝဲ သုးမီၤစိရိၤ စခါလၢ အ ဗျူဟာကုန်း နီၤ, သုးကလၢၤဖးဒိၣ်န့ၣ် ကိးလၢတီဟ့တီန့ၣ်, တီဟ့ကစၢၢ်ဖဲန့ၣ်န့ၣ်, အဝဲရခၢၣ်အသုးသ့ၣ်တဖၣ်နုာ်လီၤ ရှဲပျီဝဲခဲလၢာ်ခဲဆ့လံန့ၣ်လီၤ. ဒီးတၢ်ကစီၣ်ခံခါတခါန့ၣ် ကချ့ၣ်ကီၢ်တၢ်ဒုးကစီၣ်န့ၣ်နီၤ, ကချ့ၣ်ကီၢ်တၢ်ဒုးကစီၣ်န့ၣ် သုးမီၤစိရိၤအသုးရ့ၣ်လၢ 141 ဘၣ်တၢ်မၤနၢၤစ့ၢ်ကီးဝဲ, ဒီးန့ၣ်သိးစ့ၢ်ကီး သုးမီၤစိရိၤအစခါလၢ အသုးရ့ၣ်လၢ အဝဲ အဂၤ 20 စ့ၢ်ကီးလၢ 43 ဒီး 48 န့ၣ် သုးမီၤစိရိၤ ကချ့ၣ်တၢ်ဒုးကစီၣ်လၢခါန့ၣ်စ့ၢ်ကီးဝဲ, ဒီးတၢ်ကစီၣ်သၢခါလၢ မၠးဝတံၣ်တကပၤန့ၣ်နီၤ, အဝဲ သုး ဗျူဟာကုန်း လၢမ့ၢ်ဝဲဒၣ် 275 န့ၣ်နီၤ, အဝဲသုးမီၤစိရိၤ သူဝဲဒၣ် helicopter ခံဘ့ၣ် ဆှၢထီၣ်ဆှၢလီၤတၢ်လဲၤလိၤနီၤ, အဝဲတၢ်ကစီၣ်သၢခါလၢတနံၤညါအံၤန့ၣ်လီၤ. တၢ်ကစီၣ်ခီၣ်ထံးတခါလၢရခၢၣ်တၢ်ဒုးကစီၣ်န့ၣ်နီၤ, အဝဲသုးမီၤစိရိၤ စခါလၢအဝဲဒၣ်လၢ အဝဲရခၢၣ်ကီၢ်စဲၣ်, ရခၢၣ်ကီၢ်စဲၣ်မုၢ်နုာ်တကပၤန့ၣ်နီၤ, သုးစခါလၢကိးဒၣ်တီဟ့တီကစၢၢ်ဒီကဝဲၤန့ၣ်နီၤ, ရခၢၣ်ဒီးသုးပာ်ဖှိၣ်သ့ၣ်တဖၣ်နုာ်လီၤဒုးဝဲဒၣ်ဒီး မၤပျီကွံာ်ဝဲဒၣ် သုးမီၤစိရိၤအကလၢၤဝဲန့ၣ်ဒီး သုးမီၤစိရိၤအသုးန့ၣ် သုးအိၣ်လၢအကယၤဘျဲၣ်ညါ, ဒီးဒ်န့ၣ်အသိးစ့ၢ်ကီး သုးမီၤစိရိၤလၢအစံၣ်ဖျိးသ့ၣ်တဖၣ်ဒီး အဝဲရခၢၣ်ကီၢ်သ့ၣ်တဖၣ် အဝဲနုာ်လီၤရှဲပျီခဲလၢာ်ခဲဆ့န့ၣ်လီၤ. ဒီးရခၢၣ်မၤန့ၢ်ဝဲတၢ်စုကဝဲၤဒီဒီထၢန့ၣ်လီၤ. အဝဲမ့ၢ်ဒၣ် တၢ်ကစီၣ်ခီၣ်ထံးတခါ, ဒီးတၢ်ကစီၣ်ခံခါတခါန့ၣ်မ့ၢ်ဝဲဒၣ်လၢ ကချ့ၣ်ကီၢ်စဲၣ်တကပၤနီၤ, ကချ့ၣ်ကီၢ်စဲၣ်တကပၤန့ၣ် အဝဲ လၢမဟါကတနံၤန့ၣ်သုး ကချ့ၣ်သုးမုၢ်ဒိၣ်ဒီး ကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်ဒီး အဝဲသုးပာ်ဖှိၣ်သ့ၣ်တဖၣ်နုာ်လီၤ ခးဝဲဒၣ်သုးပယီၤသုးရ့ၣ်လၢမ့ၢ်ဝဲဒၣ် 141 နုာ်လီၤခးဝဲဒၣ်ဒီး မၤန့ၢ်ကွံာ်ဝဲဒၣ်လံ, ဒီးလၢ အဝဲခဲအံၤန့ၣ်စ့ၢ်ကီး မၤန့ၢ် နုာ်လီၤဒုးစ့ၢ်ကီးဝဲသုးမီၤစိရိၤ သုးကလၢၤခံဖျၢၣ် လၢအအိၣ်ဝဲဒၣ်လၢ ကချ့ၣ်ကီၢ်စဲၣ်အပူၤဖဲန့ၣ်နီၤ, ကချ့ၣ်ကီၢ်စဲၣ် လၢအကိးဒၣ်လၢ အဝဲ စစ်ကြောင်း စစ်ကြောင်း ကိးဝဲဒၣ်လၢ အဝဲသုးရ့ၣ်လၢအဝဲၤလီၢ်ခိၣ်သ့ၣ်လၢကိးဝဲဒၣ်လၢ 141 န့ၣ်နီၤ, မၤန့ၢ်ဝဲဒၣ်မဟါတနံၤမး, မၤန့ၢ်ဝဲဒၣ်မဟါတနံၤ, ဒီးလၢမၤန့ၢ်ဒံးဖီခိၣ်လၢ သုးဂ့ၢ်ဝီတၢ်ရဲၣ်တၢ်ကျဲၤဒံးဖီခိၣ်န့ၣ် အသုးရ့ၣ်အိၣ်ဝဲဒၣ်ခံရ့ၣ်လၢ အဝဲမ့ၢ်ဝဲဒၣ် 347 ဒီး 437 ဟါ 437 ဒီး 438 ခံရ့ၣ်န့ၣ်နီၤ, အဝဲခီဖျိလၢ ကချ့ၣ်တၢ်ထူၣ်ဖျဲးကရၢဒီးသုးပာ်ဖှိၣ်သ့ၣ်တဖၣ် နုာ်လီၤခးဝဲဒၣ်အဃိသတးန့ၣ် သုးမီၤစိရိၤသူဝဲဒၣ်ကဘီယူၤအါဂီၢ်ဂီၢ်, ဒီးသူဝဲဒၣ်မ့ၣ်ပိၢ်မ့ၢ်သူမ့ၢ်ခဲလၢာ်ခဲဆ့, ဒီးခးဝဲဒၣ် သနာ်က့ဒီးမဟါတနံၤထီၣ်ဒုးန့ၢ်အနံၣ်လီၤ. ဒီးလၢ အဝဲ အသုးရ့ၣ်ခိၣ်ခံဂၤလၢအမ့ၢ်ဝဲဒၣ် 437 အသုးရ့ၣ်ခိၣ်န့ၣ် ဘၣ်ဒိဒီးကချ့ၣ်တၢ်ထူၣ်ဖျဲးသုးမုၢ်ဒိၣ်ဖီၣ်အနံၣ်လီၤ. မ့မ့ၢ်လၢသုးရ့ၣ်ခိၣ်လၢ အဝဲ 438 နီၤ, 438 အသုးရ့ၣ်ခိၣ်တဂၤဟီဒီး အဝဲသုးမီၤစိရိၤတ့ၢ်လီၤမ့ၣ်ပိၢ်ဒီးဘၣ်အီၤဒီးသံဖဲန့ၣ်, နာ်က့ဒီးသုးရ့ၣ်ခိၣ်န့ၣ် ကချ့ၣ်မၤန့ၢ်ဝဲစိာ်စ့ၢ်ကီးလီၤနီၤ. ဒီးလၢ အဝဲ စစ်ရေးရုံး ပတဲလၢ အဝဲ ခမရ ဟါ ခမရ ခမရ ခရယ ဟါ 141 န့ၣ်နီၤ, ဖဲန့ၣ်န့ၣ် အဝဲ သုးပာ်ဖှိၣ်ဖဲန့ၣ် ခဲလၢာ်ခဲဆ့ဒီးသုးရ့ၣ်ခံရ့ၣ်န့ၣ် အဝဲရခၢၣ်မၤန့ၢ်ဝဲခဲလၢာ်ခဲဆ့န့ၣ်လီၤ. ဒ်ခီဖျိဒုးန့ၢ်တၢ်ကစီၣ် ဒီးနုာ်ဒၣ်လံနီၤ, မ့ၢ်ကပတဲလၢရခၢၣ်ကီၢ်စဲၣ်န့ၣ်နီၤ, အဝဲ သုးမီၤစိရိၤ စခါန့ၣ် ပှၤအိၣ်ဝဲဒၣ်ဂၤ 600 ညါဒီး ရခၢၣ်ထီၣ်ဒုးအိၣ်ဒီလါဒီး အဝဲသုးမီၤစိရိၤ ခိးဆၢဝဲဒၣ်လၢ သုးမုၢ်ဆူၣ်ဆူၣ်ကိၢ်ကိၢ်ဒီးဒ်န့ၣ်သိးသူစ့ၢ်ကီးကဘီယူၤအါဂီၢ်နာ်က့ဒီး မဟါတနံၤန့ၣ် ရခၢၣ်မၤန့ၢ်စ့ၢ်ကီးဝဲလီၤ. ဒီးလၢတၢ်ကစီၣ်သၢခါတခါန့ၣ်လၢမၠးဝတံၣ်တကပၤန့ၣ်နီၤ, အဝဲ ဗျူဟာကုန်း လၢမ့ၢ်ဒၣ် အဝဲ 275 ဗျူဟာကုန်း ဝဲန့ၣ်န့ၣ် ခီဖျိလၢပူၤကွံာ်န့ၣ် ပှၤကညီထီၣ်န့ၢ်လံ, နာ်က့ဒီးခီဖျိလၢ တၢ်အိၣ်သးဒ်လဲၣ်အဃိဒီး ပထံၣ်ဘၣ်လၢသုးမီၤစိရိၤက့ၤဘိးထီၣ်ကဒါခံဂ့ၤ အနီၢ်တယၢ် သုးမီၤစိရိၤက့ၤ ဆီထီၣ်က့ၤအနီၢ်တယၢ်မး, ဒီးခဲပထံၣ်ဘၣ်လၢတၢ်လီၢ်ဖဲန့ၣ်န့ၣ်ဒီး သုးသ့ၣ်တဖၣ်န့ၣ် သူဝဲဒၣ် helicopter ခံဘ့ၣ်, ဒီး ဆှၢဝ့ၤဆှၢဝီၤတၢ်, ဆှၢဆှၢဝီၤတၢ်လၢအဝဲ မီၢ်လမၠဲၣ်လၢအဝဲ ဖးဖဲန့ၣ်ဒီး ဆှၢဆှၢဝဲဒၣ်ဆူ ဗျူဟာကုန်း ဝဲန့ၣ်န့ၣ်, တၢ်တယါလၢကဆှၢဝဲဒၣ်သုးမုၢ်မ့ၢ်ဂ့ၤ ကဆှၢစှၤကျိချံသးဝဲန့ၣ်လီၤ. အဝဲန့ၣ်လၢတသူဒၣ် helicopter ခံဘ့ၣ်န့ၣ်နီၤ, ဒီးတသ့ၣ်ညါလၢကဟဲလၢအခီၣ်လၢသ့ၣ်ကါညံၣ်နီၣ်ကျဲတပၤန့ၣ် ဟဲတီနီၢ်ကစၢၢ်န့ၣ် ဟဲခီၣ်ထီဝဲတပၢၢ်ဒံးဘၣ်, သုးပာ်ဖှိၣ်သ့ၣ်တဖၣ်ခီၣ်အခိၣ်အဃိသတးဒီး ပထီဝဲတပၢၢ်ဘၣ်, ဟဲဝဲတပၢၢ်ဘၣ်ဒီး အဝဲ သူဝဲဒၣ်ကဘီယူၤခံဘ့ၣ်န့ၣ် ခီပညီကဆှၢထီၣ်သုးမုၢ် ဆှၢထီၣ်ကျိချံကျိသၣ် ဆှၢတၢ်အီၣ်တၢ်အီမ့ၢ် ကဆှၢဒၣ်လၢ ကဘီယူၤခံဘ့ၣ်န့ၣ်လီၤ. ဒီးတၢ်ကစီၣ်လၢအဂၤတခါဃီန့ၣ်နီၤ, လၢမါတလ့တပၤစ့ၢ်ကီးနီၤ, မါတလ့ဒီးအဝဲအန့ၣ်မ့ၢ်ဝ့ၢ်တကူၣ်ဘၢၣ်စၢၤန့ၣ်နီၤ, တၢ်သုးမီၤစိရိၤသ့ၣ်တဖၣ်ဟးလၢကျဲန့ၣ်ဖီၣ်ဝဲဒၣ်ကမျၢၢ်သူၣ်စၢ်သးဘီၣ်သ့ၣ်တဖၣ် ဒုးနုာ်ဝဲလၢသုးမ့ၢ်ဂ့ၤ ဒုးကဲလၢပီၣ်တၢ်မ့ၢ်ဂ့ၤနီၤ, ဒီးပှၤလၢ အဖီၣ်ဝဲကျါန့ၣ် မ့ၢ်စံၣ်ဖျိးကဒီး တိဝဲလၢအဂၤတီၤဒီးဖီၣ်ကဒီးဝဲလီၤ. အဃိန့ၣ်သုးမီၤစိရိၤတၢ်မၤ တၢ်ဖံးတၢ်မၤနီၤ, လၢမါတလ့ဒီးဝ့ၢ်တကူၣ်ကျဲတပၤန့ၣ်နီၤ, အဃိသတးဒီးအဝဲတၢ်ကစီၣ်လၢ ကီၢ်ပယီၤပူၤတၢ်ကစီၣ်လၢတနံၤညါအံၤ, ဒီးတၢ်ကစီၣ်ခဲလၢာ်ခဲဆ့ယဟံးဒိးသန့ၤလၢ အဝဲ ခေတ်သစ် Media န့ၣ်လီၤ. အခီဖျိလၢ ခေတ်သစ် Media ပာ်လီၤန့ၢ်ဝဲလၢအပူၤကွံာ် 5 နၣ်ရံၣ် 6 နၣ်ရံၣ်လံမ့ၢ်နီၤ, အဃိသတးဒီး အဝဲမ့ၢ်တၢ်ကစီၣ်လၢတနံၤညါလၢယအဲၣ်ဒိးပာ်ဖျါထီၣ် ဒီးတၢ်ကစီၣ်ဂုၤဂၤစ့ၢ်ကီးန့ၣ် ယအဲၣ်ဒိးဂံၢ်ဘါစ့ၢ်ကီးပ ကညီသုးမုၢ်ဒိၣ်သ့ၣ်တဖၣ်နီၤ, ကညီသုးမုၢ်ဒိၣ် CNA အိၣ်ဝဲဒၣ် KNLA, KTLA ဒီး အဝဲ DKBA မ့ၢ်တၢ်ကျါနီၤ, ပတဲလီၤလၢသုးမုၢ်ဒိၣ်သ့ၣ်တဖၣ်န့ၣ်နီၤ, အဝဲကအိၣ်ဃူအိၣ်ဖိးဒီးကဒုးန့ၢ်ဂ့ၤ ပထံသဘျ့ကီၢ်သဘျ့ လၢအဆိအချ့မ့ၢ်တၢ်ဂံၢ်ဘါစ့ၢ်ကီး, ဘၣ်မနုၤအဃိလဲၣ် အဝဲ ပထံပကီၢ်ကန့ၢ်ဂီၢ်မ့ၢ်တၢ်လၢအရ့ဒိၣ်လီၤ. ဒီးခဲအံၤန့ၣ် သိးယပာ်ဖျါအသိးန့ၣ် လၢဝ့ၢ်ပူၤန့ၣ် သုးမီၤစိရိၤသ့ၣ်တဖၣ်ဟးထၢဝဲဒၣ်သုးမ့ၢ်ဝဲ သူၣ်စၢ်သးဘီၣ်သ့ၣ်တဖၣ်န့ၣ် ထၢဝဲသုး ဒီဒူၣ်ဒီထၢလီၤနီၤ. ဒီးတၢ်ကန့ၢ်ကဲကဲဒ်သ့ၣ်ညါမး ဒ်သိးပာ်ဖျါအသိးန့ၣ် အဝဲထၢဝဲထၢဆူၣ်ဝဲဒီး အဝဲမ့ၢ်ဟးလၢကျဲန့ၣ် ဖီၣ်ဝဲလၢကျဲခဲလၢာ်ခဲဆ့အဃိသတးန့ၣ်နီၤ ပှၤသုးသ့ၣ်တဖၣ်န့ၣ် ကသူဝဲကလဲၣ်ကလဲၣ်ဒ်ပသ့ၣ်ညါဘၣ်, ကသူဝဲလၢဒီဒၢဝ့ၢ်အမ့ၢ် ကဆှၢလၢတၢ်မဲာ်ညါဒ်သ့ၣ်ညါဘၣ်မ့ၢ်နီၤ. အဃိန့ၣ် ပှၤအိၣ်လၢခူဝ့ၢ်ပူၤသ့ၣ်တဖၣ်န့ၣ် ကပလီၢ်သးလၢတၢ်ပၢတၢ်ဆှၢ တၢ်ဖီၣ်သုးဒံးအဖီခိၣ်န့ၣ်လီၤ. ဒီးတၢ်လၢယအဲၣ်ဒိးတဲန့ၣ် ကညီသုးမုၢ်ဒိၣ်ခဲလၢာ် အိၣ်ဃူအိၣ်ဖိးဒီးဒုးသကိးဒုးလီၤပှီၢ်စၢၤက့ၤ သုးမီၤစိရိၤလၢအအၢသီတဖုလၢအဆိအချ့ ဒီးမၤန့ၢ်က့ၤ ကညီကီၢ်ကီၢ်သူလ့ၤလၢအဆိအချ့မ့ၢ်တၢ် ဆၢဂ့ၤဆၢဝါဒီးဟ့ၣ်ဂံၢ်ဘါသုအဒိၣ်အါန့ၣ်လီၤ. တၢ်ဘျုးဒိၣ်မး မ်ယွၤဆိၣ်ဂ့ၤသုကိးနီၢ်ဂၤဒဲး ဆိၣ်ဂ့ၤဘၣ်သုသုးဘိ